ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ, ခဲအံၤကဟဲတဲဂုာ်န့ၢ်သုဘၣ်ဃးလၢတၢ်သ့ၣ်ညါထီၣ်ရီၤ လၢအမ့ၢ်ဝဲကနဲအဂ့ၢ်ဖုၣ်ကိာ်န့ၣ်လီၤ. တၢ်လၢကနဲဖိတကလုာ်မ့ၢ်ဝဲဒၣ်တၢ်ဘၣ်တ့လၢအဆံးဆံးဖိတခါန့ၣ်လီၤ. ဘၣ်ဆၣ်ဒီးမ့ၢ်ဆံးသနာ်က့ဒီး ကဲပျုၤကဲဖှိၣ်ဝဲဒၣ်လၢပှၤအါဒံအါဂၤအဂီၢ်ဒိၣ်မးန့ၣ်လီၤ. တၢ်လၢကနဲသ့ၣ်တဖၣ်န့ၣ် တၢ်စံးဝဲဒၣ်လၢအသွဲသ့ၣ်တဖၣ်န့ၣ် တုၤမ့ၢ်လၢအသွဲသ့ၣ်ဘှီထီၣ်ဝဲဒၣ်အဒၢန့ၣ် အသွဲသူဝဲဒၣ်တၢ်မနုၤလဲၣ်န့ၣ် အသွဲသူဝဲဒၣ်အဃိး, တၢ်လၢအဃိးသ့ၣ်တဖၣ်န့ၣ် လဲၤန့ၢ်ဝဲဖဲလဲၣ်န့ၣ် အဃိးသ့ၣ်တဖၣ်န့ၣ် အိၣ်ဝဲဒၣ်လၢအသွဲသ့ၣ်အအူပူၤ လၢအသွဲသ့ၣ်မိၢ်ပှၢ်ပူၤအဃိသတးဒီး အသွဲသ့ၣ်န့ၢ်ထီၣ်က့ၤဝဲဒၣ်အသွဲသ့ၣ်အဃိးသ့ၣ်တဖၣ်ဒီး အသွဲသ့ၣ်ဘှီထီၣ်ဝဲဒၣ်အဒၢစ့ၢ်ကီးန့ၣ်လီၤ. တုၤမ့ၢ်လၢအသွဲန့ၢ်ထီၣ်ဝဲဒၣ်အဃိးဝံၤဒီး အသွဲသ့ၣ်ဘှီထီၣ်ဝဲဒၣ်အဒၢန့ၣ် တၢ်စံးက့ၤဝဲဒၣ်လၢအသွဲသ့ၣ်အဒၢသ့ၣ်တဖၣ်အပူၤန့ၣ် အသွဲသ့ၣ်အဖိသ့ၣ်တဖၣ်န့ၣ် အိၣ်ဝဲအါအါဂီၢ်ဂီၢ်, အိၣ်ဝဲတုၤဝဲဒၣ်လၢအဘ့ၣ် 60000 ဒီး 70000 ဆူအဖီခိၣ်န့ၣ်လီၤ. တၢ်စံးဝဲဒၣ်လၢပှၤစဲအ့ဖိသ့ၣ်တဖၣ်န့ၣ် ဃုသ့ၣ်ညါဝဲဒၣ်လၢဟီၣ်ခိၣ်ဒီတဘ့ၣ်ညါ ကနဲသ့ၣ်တဖၣ်န့ၣ် အသွဲသ့ၣ်ဘှီထီၣ်ဝဲဒၣ်အဒၢ ဒီးအသွဲသ့ၣ်အဖိအိၣ်ဝဲဆံးအါဆံးအါန့ၣ် မ့ၢ်တၢ်ဒ်သိးသိးလိာ်သးလီၤ. တလီၤဆီလိာ်သးကီၢ်နီတဘ့ၣ်ဘၣ်. ကယဲၢ်ကီၢ်လၢဟီၣ်ခိၣ်ချၢတဘ့ၣ်အံၤအပူၤန့ၣ် ကနဲသ့ၣ်တဖၣ်န့ၣ် ဘှီထီၣ်ဝဲဒၣ်အဒၢ ဒီးအဖိသ့ၣ်တဖၣ်န့ၣ် အိၣ်ဝဲဒၣ်ဒ်သိးသိးလိာ်အသးန့ၣ်လီၤ. တလီၤဆီလိာ်အသးကီၢ်နီတဘ့ၣ်ဘၣ်. ကီၢ်ကိးဘ့ၣ်ဒဲးန့ၣ် ဒ်သိးသိးလိာ်သးစ့ၢ်ကီးန့ၣ်လီၤ. ဒီးတၢ်လၢကနဲသ့ၣ်တဖၣ်န့ၣ် တုၤမ့ၢ်လၢအသွဲသ့ၣ်ဘှီထီၣ်ဝဲအဒၢန့ၣ် လၢအဒၢအပူၤဖိသ့ၣ်တဖၣ်အပူၤန့ၣ် ဘှီထီၣ်ဝဲဒၣ်လီၤဆီလီၤလးဝဲဒိၣ်မးန့ၣ်လီၤ. အပူၤဖိတပူၤန့ၣ် အဝဲအနုာ်အိၣ်ဝဲဒၣ်ဃုနုာ်ဒီးဃုမဲာ်သၣ်စ့ၢ်ကီးန့ၣ်လီၤ. ဘၣ်မနုၤလၢကနဲဖိသ့ၣ်တဖၣ်န့ၣ် ဘၣ်ဘှီထီၣ်ဝဲဒၣ် အပူၤဖိသ့ၣ်တဖၣ်န့ၣ် လၢအလီၤဆီဝဲလၢကအိၣ်ဝဲဒၣ်ဃုနုာ်ဒီးဃုမဲာ်သၣ်န့ၣ်လဲၣ်. ခီဖျိလၢအသွဲသ့ၣ်ကဒၢနုာ်ဝဲဒၣ်ဖီအထံ တၢ်အစီသ့ၣ်တဖၣ်ကန့ၢ်ဝဲဒၣ်အါအါဂီၢ်ဂီၢ်ကသ့အဂီၢ်န့ၣ် အသွဲသ့ၣ်ဘှီထီၣ်ဝဲဒၣ်အပူၤဖိသ့ၣ်တဖၣ်န့ၣ် လၢအအိၣ်ဝဲဒၣ်ဃုနုာ်ဒီးဃုမဲာ်သၣ်စ့ၢ်ကီးန့ၣ်လီၤ. ခီဖျိလၢအဒၢဖိဆံးဆံးဖိလၢအအိၣ်ဝဲဒၣ်ဃုနုာ်ဃုမဲာ်သၣ်သ့ၣ်တဖၣ်န့ၣ် ဘၣ်တၢ်ကဝီၤတံၢ်ဃာ်အီၤ ဒီးဘၣ်တၢ်ကးဘၢအီၤဂ့ၤဂ့ၤဘၣ်ဘၣ်အဃိသတးဒီး ပာ်ဖှိၣ်က့ၤဝဲဒၣ်အဒၢဖိလၢအဂုၤအဂၤသ့ၣ်တဖၣ် ကိးအပူၤဒဲးကသ့ဝဲအဂီၢ်န့ၣ်လီၤ. ဒီးပှၤစဲအ့ဖိသ့ၣ်တဖၣ်န့ၣ် ထိၣ်တွးဒီးသ့ၣ်ညါဝဲဒၣ်လၢကနဲဖိလၢအဘှီထီၣ်ဝဲဒၣ်အဒၢသ့ၣ်တဖၣ်န့ၣ် လၢအပူၤဖိလၢအကဝီၤတံၢ်ဃာ်လၢအမဲာ်သၣ်အိၣ်ဝဲဒၣ်ဃုနုာ် အမဲာ်သၣ်အိၣ်ဝဲဒၣ်ဃုနုာ်ဒီးဃုမဲာ်သၣ်န့ၣ် အသွဲသ့ၣ်အဒၢဖိသ့ၣ်တဖၣ်န့ၣ် တဒၢအပူၤဖိတပူၤဒီးတပူၤန့ၣ် အတၢ်လီၤဆီအိၣ်ဝဲဒ်လဲၣ်န့ၣ် အတၢ်လီၤဆီလိာ်အသးန့ၣ် ဘ့ခံဒီးပဲဆွ့ဝဲဒၣ် 13 degree လီၤတံၢ်လီၤဆဲးန့ၣ်လီၤ. ဘၣ်မနုၤအဃိလၢကနဲဖိသ့ၣ်တဖၣ်န့ၣ် ဘၣ်ဘှီဝဲဒၣ် အဒၢအပူၤဖိသ့ၣ်တဖၣ်လၢဘၣ်ဒ့ခံဝဲဒၣ် 13 degree န့ၣ်လဲၣ်. ခီဖျိလၢအစီသ့ၣ်တဖၣ်န့ၣ် သုတယွၤလီၤကွံာ်ဆူတၢ်ချၢတဂ့ၤအဂီၢ်န့ၣ် အသွဲသ့ၣ်ဘှီလီၤဆီဝဲဒၣ်လၢ အဒၢဖိတပူၤဒီးတပူၤန့ၣ် ဒ့ခံပဲဆွ့ဝဲဒၣ် 13 degree န့ၣ်လီၤ. တၢ်ကွဲးဝဲဒၣ်လၢကနဲသ့ၣ်တဖၣ်န့ၣ် အသွဲသ့ၣ်ခွဲးလီၤဝဲဒၣ်အသွဲသ့ၣ်အမူအဒါန့ၣ် တဂၤလၢကဘၣ်မၤအမူအဒါ တဂၤလၢကဘၣ်မၤအမူအဒါန့ၣ် အိၣ်စ့ၢ်ကီးဝဲဒီးအကရူၢ် တဂၤလၢအကရူၢ် တဂၤလၢအကရူၢ်စ့ၢ်ကီးန့ၣ်လီၤ. တၢ်ကွဲးဝဲဒၣ်လၢကနဲဖိတၢတကရူၢ်န့ၣ် အသွဲသ့ၣ်မၤဝဲဒၣ်အမူအဒါန့ၣ် မၤဝဲဒ်လဲၣ်. ကနဲဖိတၢတကရူၢ်န့ၣ် အသွဲသ့ၣ်အတၢ်ဖံးတၢ်မၤန့ၣ် အသွဲသ့ၣ် ဝံၤဝၢ်ကသုးဝဲဒၣ်ကနဲအဒၢ ဒ်သိးဒီးကနဲအဒၢန့ၣ် သုတကိၢ်ကဲဆိးတဂ့ၤအဂီၢ်, ဒ်သိးဒီးကနဲအဒၢန့ၣ် သုတကိၢ်ကဲဆိးတလၢ 95 degree တဂ့ၤအဂီၢ်စ့ၢ်ကီးန့ၣ်လီၤ. ကနဲတၢတကရူၢ်န့ၣ် အသွဲသ့ၣ်အတၢ်ဖံးတၢ်မၤန့ၣ် အိၣ်ဝဲဒၣ်ဒ်န့ၣ်. ဘၣ်မနုၤအဃိလၢကနဲတၢတကရူၢ်အံၤန့ၣ် ဘၣ်ဝံၤဝၢ်ဝဲဒၣ်ကနဲအဒၢလၢအဒံးန့ၣ်လဲၣ်. ခီဖျိလၢကနဲစီသ့ၣ်တဖၣ်န့ၣ် တၢ်မံကိၢ် တၢ်မံကိၢ်အါန့ၢ်ဒံး 95 degree, တၢ်မံခုၣ်အါန့ၢ်ဒံး 95 degree န့ၣ် ကနဲအစီသ့ၣ်တဖၣ်န့ၣ် အတၢ်ဝံၣ်အတၢ်ဆၢတအိၣ်ဝဲဒၣ်လၢၤဘၣ်, ဒီးဟးဂီၤဝဲဒၣ်သ့စ့ၢ်ကီးန့ၣ်လီၤ. အဃိသတးဒီး ကနဲဖိတၢတကရူၢ်န့ၣ် အဝဲသ့ၣ်ဘၣ်မၤဝဲဒၣ်အမူအဒါလၢ ကဘၣ်ဝံၢ်ကသုးဝဲဒၣ်အဒၢလၢအဝဲသ့ၣ်အတံၤဆ့န့ၣ်လီၤ. မ့မ့ၢ်လၢကနဲလၢအဂၤတဒူၣ် ခံကရူၢ်တကရူၢ်န့ၣ် အဝဲသ့ၣ်အမူအဒါန့ၣ်မ့ၢ်ဝဲဒၣ်လၢ ကဒီသဒၢဝဲဒၣ်အဒုၣ်အဒါ လၢကဟဲမၤဟးဂီၤအဝဲသ့ၣ်န့ၣ်လီၤ. ကနဲခံကရူၢ်လၢအဝဲသ့ၣ်ဟံးန့ၢ်မူဒါလၢကဒီသဒၢဝဲအဒုၣ်အဒါ လၢအဟဲမၤဟးဂီၤအဝဲသ့ၣ်တဖၣ်န့ၣ် အဝဲသ့ၣ်မ့ၢ်ထံၣ်ဝဲဒၣ်လၢအဒုၣ်အဒါသ့ၣ်တဖၣ်မ့ၢ်ဟဲ ဒီးကဟဲမၤဟးဂီၤအဝဲသ့ၣ်သတးအဃိန့ၣ် အဝဲသ့ၣ်တဖၣ်န့ၣ် မၤတၢထီၣ်တၢလီၤအသး ဒီးမၤတၢထီၣ်တၢလီၤဝဲဒၣ် အဒၢဒီတဒၢညါဒီး အဝဲသ့ၣ်ကိးအဘ့ၣ်ဒဲးန့ၣ် ပာ်ဖှိၣ်ထီၣ်အသးဒီး ဒီသဒၢဝဲဒၣ်အဒုၣ်အဒါလၢ ကဟဲမၤဟးဂီၤအဝဲသ့ၣ်တဖၣ်စ့ၢ်ကီးန့ၣ်လီၤ. မ့မ့ၢ်လၢအဒုၣ်အဒါသ့ၣ်တဖၣ်မ့ၢ်အါန့ၢ်အဝဲသ့ၣ် ဒီးအဝဲသ့ၣ်မၤဝဲမ့ၢ်တနုာ်လၢၤဘၣ်န့ၣ် ကနဲသ့ၣ်တဖၣ်န့ၣ် အဝဲသ့ၣ်ထုးဒီးဝဲဒၣ်အထံလၢအအိၣ်လၢအဝဲသ့ၣ်အပူၤန့ၣ်ဒီး အဝဲသ့ၣ်ရိဝဲဒၣ်အဒုၣ်အဒါလၢအဟဲမၤဟးဂီၤအဝဲသ့ၣ်တဖၣ်န့ၣ်ဒီး အဒုၣ်အဒါသ့ၣ်တဖၣ်န့ၣ် မ့ၢ်ဘၣ်ဝဲဒၣ်ဒီးအဝဲသ့ၣ်အထံလၢအအိၣ်လၢအဝဲသ့ၣ်အပူၤန့ၣ် အဒုၣ်အဒါသ့ၣ်တဖၣ်န့ၣ် သံဝဲဒၣ်ခဲလၢာ်စ့ၢ်ကီးန့ၣ်လီၤ. အဃိသတးန့ၣ် အဝဲသ့ၣ်ခံကရူၢ်တကရူၢ်န့ၣ် အမူအဒါအိၣ်ဝဲဒၣ်လၢကတြီဆၢဝဲဒၣ်အဒုၣ်အဒါ အသုဟဲမၤဟးဂီၤ အဝဲသ့ၣ်တန့ၢ်တဂ့ၤအဂီၢ်စ့ၢ်ကီးန့ၣ်လီၤ. တၢ်စံးဝဲဒၣ်လၢကနဲသ့ၣ်တဖၣ်န့ၣ် အဝဲသ့ၣ်ပာ်ဖှိၣ်ဝဲဒၣ် ဖီအစီသ့ၣ်တဖၣ်န့ၣ် လၢတၢ်ကိၢ်ခါအဆၢကတီၢ်န့ၣ်လီၤ. ဖီအစီဒီးကနဲအထံလၢအအိၣ်လၢကနဲအပူၤသ့ၣ်တဖၣ်န့ၣ် တုၤမ့ၢ်လၢအဝဲသ့ၣ်ပာ်ဖှိၣ်ဃုလိာ်အသးန့ၣ် ကဲထီၣ်ဝဲဒၣ်ကနဲအစီအထံလၢအဂ့ၤကတၢၢ်လၢပှၤကအီၣ်ဝဲဒၣ်အဂီၢ်စ့ၢ်ကီးန့ၣ်လီၤ. တၢ်စံးဝဲဒၣ်လၢ ဖီသ့ၣ်တဖၣ်လၢ ကနဲဖိသ့ၣ်တဖၣ်တုၤမ့ၢ်လၢအဝဲသ့ၣ်လဲၤဆူးန့ၢ်ဝဲဒၣ် ဖီအထံသ့ၣ်တဖၣ် ဖီအစီသ့ၣ်တဖၣ်န့ၣ် မ့ၢ်ဝံၤန့ၣ် ခီဖျိလၢကနဲလၢအလဲၤန့ၢ်ဝဲဒၣ်ဖီအစီသ့ၣ်တဖၣ်န့ၣ်ဝံၤဒီး ကနဲသ့ၣ်တဖၣ်န့ၣ် ပာ်လီၤတဲာ်ဝဲဒၣ် အဝဲသ့ၣ်အတၢ်နၢတၢ်နွါတဖၣ်န့ၣ်ဝံၤဒီး အဝဲသ့ၣ်က့ၤစိာ်ဝဲဒၣ်လၢအဒၢအခါန့ၣ် မ့မ့ၢ်လၢကနဲလၢအဂုၤအဂၤသ့ၣ်တဖၣ်န့ၣ် တုၤမ့ၢ်လၢအဟဲနၢဘၣ်ဝဲဒၣ်ဖီတဖၣ်လၢကနဲလၢအသီခိၣ်တဘ့ၣ် ဟဲန့ၢ်ကွံာ်အစီဝံၤလံဒီး ပာ်လီၤတဲာ်ဝဲလၢအနၢအနွါန့ၣ်ဒီး လၢခံတဘ့ၣ်န့ၣ် ဟဲနၢဘၣ်ဝဲဒီး ခီဖျိလၢသ့ၣ်ညါဝဲဒၣ်လၢ ဖီတပီၤအံၤန့ၣ် အစီတအိၣ်လၢၤဘၣ်အဃိသတးဒီး ကနဲတဘ့ၣ်န့ၣ် တမၤလၢဂီၤအတၢ်ဆၢကတီၢ်လၢၤဘၣ်ဒီး လဲၤဃုက့ၤဝဲဒၣ်ဖီလၢအဂုၤအဂၤ လၢကန့ၢ်ဝဲဒၣ်ဖီအစီစ့ၢ်ကီးန့ၣ်လီၤ. တၢ်စံးဝဲဒၣ်လၢကနဲသ့ၣ်တဖၣ်န့ၣ် အဝဲသ့ၣ်သ့ၣ်ညါဝဲဒၣ်ဖီန့ၣ် အိၣ်ဝဲဒၣ်ဆံးယံာ်လဲၣ် အိၣ်ဝဲဒၣ်ဖဲလဲၣ်န့ၣ် အိၣ်မ့ၢ်ယံာ်ထဲလဲၣ်ထဲလဲၣ်လၢ 1 မံလးမ့ၢ်ဂ့ၤ 2 မံလးမ့ၢ်ဂ့ၤန့ၣ် အဝဲသ့ၣ်မ့ၢ်နၢဘၣ်ဝဲဒၣ်ဖီတဖၣ်အတၢ်နၢမူအကမူၣ်ဖိအစိန့ၣ် အဝဲသ့ၣ်လဲၤဃုဝဲဒၣ်ဒီးထံၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ကွဲးဝဲဒၣ်လၢကနဲသ့ၣ်တဖၣ်န့ၣ် တုၤမ့ၢ်လၢအဝဲသ့ၣ်လဲၤဃုဖီဒီး န့ၢ်ဘၣ်ဝဲဒၣ်ဖီအစီဒီး ဟဲက့ၤစိာ်ဝဲဒၣ်ဖီအစီလၢအဒၢလၢအဂီၢ်မီၢ်သ့ၣ်တဖၣ်အအိၣ်န့ၣ် ဒ်သိးဒီးအဂီၢ်မီၢ်သ့ၣ်တဖၣ်န့ၣ် ကသ့ၣ်ညါဝဲဒၣ်လၢဖီန့ၣ် အိၣ်တၢ်လီၢ်ဖဲလဲၣ်ဖဲလဲၣ် ဒီးကသ့ၣ်ညါဝဲအဂီၢ်န့ၣ် ပှၤတဘ့ၣ်လၢအလဲၤန့ၢ်ဝဲဒၣ်ဖီအစီဒီးဟဲက့ၤယူၤဝဲဒၣ်လၢအဒၢန့ၣ် အဝဲဒၣ်ဒုးနဲၣ်ဝဲဒၣ်လၢအတၢ်ဂဲၤကလံၣ်စ့ၢ်ကီးန့ၣ်လီၤ. မ့ၢ်ဒုးနဲၣ်ဝဲဒၣ်လၢအတၢ်ဂဲၤကလံၣ်န့ၣ် အဂီၢ်မီၢ်သ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢ ဖီသ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်ဖဲန့ၣ်ဖဲန့ၣ်စ့ၢ်ကီးန့ၣ်လီၤ. ကနဲဖိသ့ၣ်တဖၣ်န့ၣ် ဒုးနဲၣ်ဝဲဒၣ်အတံၤသကိးသ့ၣ်တဖၣ်လၢ ဖီသ့ၣ်တဖၣ်န့ၣ် အိၣ်ယံၤထဲလဲၣ်, အိၣ်ဖဲလဲၣ်, မ့ၢ်အဖီအစီသ့ၣ်တဖၣ်န့ၣ် အိၣ်ဆံးအါဒ်လဲၣ်န့ၣ် အဝဲသ့ၣ်ဒုးနဲၣ်ဝဲဒၣ်အသကိးသ့ၣ်တဖၣ်လၢ အတၢ်ဂဲၤကလံၣ်အက့ၢ်အဂီၤစ့ၢ်ကီးန့ၣ်လီၤ. တၢ်စံးဝဲဒၣ်လၢကနဲဖိသ့ၣ်တဖၣ်န့ၣ် တုၤမ့ၢ်လၢဖီသ့ၣ်တဖၣ်န့ၣ် မ့ၢ်အိၣ်ဝဲဒၣ်ဖးယံာ်ဖးထီ လၢသ့ၣ်ခံမ့ၢ်ဂ့ၤ, လၢတၢ်လီၢ်အဂၤမ့ၢ်ဂ့ၤ, လၢအယံၤဝဲဒၣ်အပ့ၢ် 1500 အယံၤဃၣ်ဃၣ်န့ၣ် အဝဲသ့ၣ်ဒုးနဲၣ်ဝဲဒၣ်လၢအခံကိာ်အတၢ်ဟူးတၢ်ဂဲၤ လၢ 1 မံးနံးအပူၤန့ၣ် အဝဲသ့ၣ်ဒုးနဲၣ်ဝဲအတၢ်ဟူးတၢ်ဂဲၤန့ၣ် အဘျီအိၣ်ဝဲဒၣ် 20 20 ဘျဲၣ်ဃၣ်ဃၣ်န့ၣ်လီၤ. အဃိသတးဒီးခီဖျိလၢကနဲဖိသ့ၣ်တဖၣ်န့ၣ် အဝဲသ့ၣ်အိၣ်ဝဲဒၣ်ဒီးအမူအဒါတဂၤစုာ်စုာ်, တဂၤစုာ်စုာ်အဃိသတး အဝဲသ့ၣ်န့ၣ် တြီဆၢဝဲဒၣ်အဒုၣ်အဒါသ့, ဃုဝဲဒၣ်ဖီအစီသ့ၣ်တဖၣ်န့ၣ်န့ၢ်ဂ့ၤ, ဒီးအဝဲသ့ၣ်အစီသ့ၣ်တဖၣ်န့ၣ်အိၣ်ဝဲဒၣ်အါအါဂီၢ်ဂီၢ်, ဒီးအစီသ့ၣ်တဖၣ်န့ၣ်ကဲဘျုးဝဲဒၣ်လၢ ပှၤအါဒံအါဂၤအဂီၢ်, ဒီးအဃိးသ့ၣ်တဖၣ်န့ၣ် ကဲဘျုးဝဲဒၣ်လၢပှၤအါဒံအါဂၤအဂီၢ်စ့ၢ်ကီးန့ၣ်လီၤ. ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါသ့ၣ်ဧၢ, ဘၣ်ဃးလၢကနဲဖိအဂ့ၢ်ဖုၣ်ကိာ်လၢအမ့ၢ်ဝဲဒၣ်အဝဲသ့ၣ် တ့ထီၣ်ဝဲဒၣ်အဒုဒ်လဲၣ်, တ့ထီၣ်ဝဲဒၣ်အစီဒ်လဲၣ်, ဃုဝဲဒၣ်အစီဒ်လဲၣ်, ဒီးကဲဘျုးကဲဖှိၣ်ဝဲဒ်လဲၣ်, အဂ့ၢ်အကျိၤန့ၣ် ကတၢၢ်ဝဲဒၣ်ဖဲအံၤစ့ၢ်ကီးန့ၣ်လီၤ. ကနဲစီန့ၣ်မ့ၢ်တၢ်အီၣ်လၢအဝံကတၢၢ်, ဒီးမ့ၢ်တၢ်အီၣ်လၢအကဲဘျုးကဲဖှိၣ်ဒိၣ်မးလၢပှၤကညီအဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤန့ၣ် ပကလဲၤဝဲဒၣ်လၢ ပှၤကညီအတၢ်ဂဲၤလၢအမ့ၢ်ဝဲဒၣ်တၢ်ပူၤပှံပူၤပှီၤန့ၣ်လီၤ. နီၣ်ဂံၢ် 1 တဘီန့ၣ်စံးဝဲဒၣ်, ပူၤပှံပူၤပှီၤ သ့ၣ်ဒ့လီၤတဲာ်ထံတမဲ, ပူၤပှံပူၤပှီၤ သ့ၣ်ဒ့လီၤတဲာ်ထံတမဲ. မ့မ့ၢ်လၢ နီၣ်ဂံၢ် 2 န့ၣ်စံးဝဲဒၣ်, ပူၤပှံပူၤပှီၤ တၢ်ယူၤလၢမူစိၣ်ဒီးနၤ, ပူၤပှံပူၤပှီၤ တၢ်ယူၤလၢမူစိၣ်ဒီးနၤ. မ့မ့ၢ်လၢသၢဘီတဘီန့ၣ်, ပူၤပှံပူၤပှီၤ တၢ်အုၣ်ဖးထံးလၢသ့ၣ်ခံ, ပူၤပှံပူၤပှီၤ တၢ်အုၣ်ဖးထံးလၢသ့ၣ်ခံ. မ့မ့ၢ်လၢလွံၢ်ဘီတဘီန့ၣ်, ပူၤပှံပူၤပှီၤ လဲၤဒီနံၤဒီအ့ ဟဲက့ၤဒီဟီၣ်ဒီယၢၤ, ပူၤပှံပူၤပှီၤ လဲၤဒီနံၤဒီအ့ ဟဲက့ၤဒီဟီၣ်ဒီယၢၤ. ဘၣ်ဃးလၢပှၤကညီအတၢ်ပူၤပှံပူၤပှီၤန့ၣ် အိၣ်ဝဲဒၣ်လွံၢ်ဘီစ့ၢ်ကီးန့ၣ်လီၤ. တၢ်ဘျုးတၢ်ဖှိၣ်လၢဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ ဂဲၤစၢၤ ဒိကနၣ်စၢၤဝဲဒၣ်ယတၢ်ဃဲၤဝဲဒၣ်ကနဲဖိအဂ့ၢ် ဒီးတၢ်ပူၤပှံပူၤပှီၤစးဘီစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.